ဟါလၢအဂ့ၤ, ဟါလၢအဂ့ၤ တံၤသကိး ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး တဘျီကဒီးနီၤ. ဒီပုၢ်ဝဲၢ်သ့ၣ် တဟါညါအံၤ တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤ အခိၣ်တီလၢယိၤကျိာ် တဲဝဲဒၣ်လၢ ผู้เชี่ยวชาญ UN ร้องทั่วโลก ทำให้รัฐบาลทหารพม่าขาดเงินทุน อาวุธ และความชอบธรรม เพื่อยุติสงครามกลางเมือง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ ပှၤလၢအနၢ်ပၢၢ် ကီၢ်ပယီၤအဂ့ၢ် UN အပှၤနၢ်ပၢၢ်ကီၢ်ပယီၤအဂ့ၢ်တဂၤ အဝဲဃ့ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ် တဲဝဲဒၣ် ပကဘၣ်ဃုကျဲဒ်သိးဒီးပယီၤသုးပဒိၣ်တဖုအံၤန့ၣ် အစ့သုတအိၣ်တဂ့ၤ ဒီးအတၢ်စုကဝဲၤသုတအိၣ်တဂ့ၤ ဒ်သိးဒီးကပတုာ်ကွံာ်ဝဲဒၣ်တၢ်ဒုးလၢထံလီၢ်ကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 10 10 2024 မုၢ်ဃ့လီၤ 3 နၣ်ရံၣ် 54 ပနံးန့ၣ်လီၤ. ခါခါအံၤခီန့ၣ်ဒီး မုၢ်ဃ့လီၤ 4 နၣ်ရံၣ် 33 ပနံး, အတၢ်န့ၣ်တတုၤ 1 နၣ်ရံၣ်တဝၢ်ဒံးဘၣ်, တၢ်ကစီၣ်တခါအံၤ သီသံၣ်ဘှဲကလးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ အခိၣ်တီဖီလာ် တဲဝဲဒၣ်လၢ ဟီၣ်ခိၣ်ဒီဖျၢၣ်ဂုာ်ကျဲးစၢးဝဲဒၣ်ကစီဒီ ဒ်သိးဒီးတၢ်ဒုးတၢ်ယၤလၢကီၢ်ပယီၤပူၤ လၢအကဲထီၣ်သးလၢကီၢ်ပူၤသ့ၣ်တဖၣ်ကပတုာ်ကွံာ်အဂီၢ် ဘၣ်ဆၣ်သနာ်က့ တဲဝဲဒၣ် တၢ်ဂုာ်ကျဲးစၢးသ့ၣ်တဖၣ်အံၤ တကဲထီၣ်တပာ်ထီဘၣ်. အဃိသတးဒီး တဲဝဲဒၣ် UN အပှၤနၢ်ပၢၢ်ကီၢ်ပယီၤဂ့ၢ်ကျိၤဘျဲးဘျဲးဘျီဘျီတဂၤ ကတိၤပာ်ဖျါထီၣ်ဝဲဒၣ် တဲဝဲဒၣ် ဃ့ထီၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်န့ၣ် တဲဝဲ မၤဒ်သိးဒီးပယီၤသုးန့ၣ် သုတအိၣ်ဒီးအကျိၣ်အစ့တဂ့ၤ, သုတအိၣ်ဒီးအတၢ်စုကဝဲၤတဂ့ၤ, တဲဝဲဒၣ်ကကန့ၣ်. အခီပညီန့ၣ်ဒီး အဝဲဒၣ်မ့ၢ်ပှၤတဂၤလၢ ဘၣ်ယိၣ်ဘၣ်ဘှီတၢ်ဒိၣ်မး ဘၣ်ဃးဒီးကီၢ်ပယီၤတၢ်ကဲထီၣ်သးဆၢကတီၢ်နၣ်ရံၣ်ခါခါအံၤန့ၣ် ပှၤဝဲန့ၣ်မ့ၢ်ဝဲဒၣ်လၢ Tom Andrew အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤပူၤ တဲဝဲဒၣ်တၢ်အိၣ်သးခါခါအံၤလၢကီၢ်ပယီၤတဘ့ၣ်အပူၤအံၤန့ၣ် အၢသီလီၤဝဲဒၣ်ရုၢ်ရုၢ် လီၤပျံၤလီၤဖုး လီၤထိၣ်ကံၢ်ထီၣ်ဒိၣ်မးတဲဝဲဒၣ်. ဘၣ်မနုၤဃိသတးလဲၣ် တဲဝဲဒၣ် လၢကီၢ်တဘ့ၣ်အံၤအပူၤန့ၣ် ပှၤဘၣ်စံၣ်မှံဟးဖျိး အဂၤတစှၤန့ၣ်ဒုးသၢကကွဲၢ်ဘး ခီဖျိဟဲသးလၢတၢ်ဒုးတၢ်ယၤ တမ့ၢ်လၢကီၢ်ခံဘ့ၣ်သၢဘ့ၣ်တၢ်ဒုးလိာ်သးတမ့ၢ်ဘၣ်, ဒုးလိာ်သးကဒဲကဒဲလၢကီၢ်ပူၤန့ၣ်လီၤ. အဝဲန့ၣ်လၢတနံၣ်ခံနံၣ်အတီၢ်ပူၤအံၤ ပှၤဘၣ်စံၣ်ဝဲဒၣ်တၢ်ဒုးပာ်တ့ၢ်ကွံာ်ဝဲဒၣ်ဒီးလီၢ် တစှၤန့ၣ်ဒုးအဂၤသၢကကွဲၢ်လံဘၣ်. အဃိသတးန့ၣ် တဲဝဲဒၣ်ကီၢ်ပယီၤအတၢ်ဂ့ၢ် အတၢ်ဘံဘူစၢၤသၢ အတၢ်ကဲထီၣ်သးသ့ၣ်တဖၣ်အံၤန့ၣ် အါစုအါဘျီတဲဝဲဒၣ် ဘၣ်တၢ်ဟံးထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ, ဘၣ်တၢ်စံးသကိးဝဲဒၣ်, ဘၣ်တၢ်ကတိၤသကိးဝဲဒၣ် လၢအာစံယၣ်ကီၢ်စၢဖှိၣ်အတၢ်အိၣ်ဖှိၣ်တဘျီဝံၤတဘျီ, တဘျီဝံၤတဘျီ, တဘျီဝံၤတဘျီဖဲန့ၣ်လီၤ. တဝံၤတတဲာ်နီတဘျီလၢၤဘၣ်. ကိးကိးလၢာ်လၢာ်ခါခါအံၤ တဲဝဲဒၣ် လါအီၤကဲဝဲဒၣ် ပှၤပၢၤလီၢ်ဆ့ၣ်နီၤ လၢအသုဝဲသ့ၣ်တဖၣ်အိၣ်ဖှိၣ်သကိးဝဲဒၣ်ဆၢကတီၢ်နၣ်ရံၣ်ခါခါအံၤ ဟံးန့ၢ်ကဒီးဝဲဒၣ်ကီၢ်ပယီၤအတၢ်ဂ့ၢ်ကီအံၤ ကတိၤသကိးကဒီးဝဲဒၣ်န့ၣ်လီၤ. တဲဝဲဒၣ်ဒ်သိးဒီး ကပတုာ်ကွံာ်ဝဲဒၣ်တၢ်ဂၤသွံၣ်ဂၤစီၤ လၢအကဲထီၣ်ဝဲဒၣ်သးလၢကီၢ်ပယီၤတဘ့ၣ်အံၤအပူၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒုး ပှၤကတိၤသကိးဝဲဒၣ် ပှၤခးကလီၤလဲၤတုၤလၢနၢ်ပၤထံလီၤ. ဘၣ်ဆၣ်သနာ်က့ဒီး တၢ်ကဲထီၣ်ပာ်ထီတအိၣ်ဘၣ်. တၢ်ကကဲထီၣ်ပာ်ထီဝဲလဲၣ် ပှၤတဂၤပှၤကီၢ်အကစၢ်ဒ်အမ့ၢ်မင်းအောင်လှိုင်န့ၣ် တၢ်ပှၤတမၤဃုာ်တၢ်ဒီးနၤ မၤသးဒ်သိးဒီးပှၤတဂၤဟုးဖၢဆါ ပှၤတအီၣ်ကသံၣ်ဘၣ် နလဲၤဒုးအီၣ်န့ၢ်ဆူၣ်ပှၤကသံၣ် မၤသးကကန့ၣ်. အဃိသတးဒီးန့ၣ် ပှၤနီၢ်ကစၢ်တဘၣ်သးအီၣ်ကသံၣ်ဘၣ် လဲၤဒုးအီၣ်တဂ့ၤ အဘျုးတအိၣ်ဘၣ်. အမၤသးကကန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်ပယီၤဟံးဆူၣ်ဝဲဒၣ်တၢ်စိတၢ်ကမီၤဖဲ 2021 ဒ်သိးဒီးပသ့ၣ်ညါအပူၤန့ၣ် တဲဝဲဒၣ်လၢပယီၤသုးလူၤဖီၣ်ဘျ့ၣ်ဘျံးဖီၣ်အိးထီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် တစှၤန့ၣ်ဒံးအဂၤ 2000 ဘၣ်. ဒီးပှၤ 2000 အံၤန့ၣ် ပှၤဧၢ, တဲဝဲဒၣ်ဘၣ်တၢ်ဖၢနုာ်န့ၢ်ဆူၣ်လၢဃိာ်ပူၤန့ၣ် ဘၣ်တၢ်စံၣ်ညီၣ်အီၤတဂၤဂၤန့ၣ်ဒုး ကၢကဒၢ ကၢကဒၢကိးနီၢ်ဂၤဒဲးလီၤ. လီၤပျံၤလီၤဖုးဒိၣ်မး, စံၣ်ညီၣ်ဝဲဒၣ်န့ၣ် ဒၣ်တၢ်ကမၣ်န့ၣ် လၢသ့ၣ်ခံလၢဝၣ်တီၤလၢပီၣ်လဲၣ်လၢပီၣ်တြီၤကလာ်လီၤ. အါအါဂီၢ်ဂီၢ်အိၣ်ယူၤဃၣ်သၣ်လီၤ. တဂၤတဂၤန့ၣ် အတၢ်ကမၣ်န့ၣ် တဂၤန့ၣ်ဒံးအနံၣ်လၢအဆံလၢအဖီခိၣ်ဘၣ်, လီၤပျံၤလီၤဖုးဒိၣ်မး. နကွၢ်ဖံဃဲၤန့ၣ် ပှၤစံၣ်ညီၣ်ဖၢပံာ်ပှဲၤသံအီၤဒ်န့ၣ် မၤသးဒ်လီၤ အနံၣ် 30 ဘျဲၣ်န့ၣ်, ဒီးတၢ်နပှၤမူကတုၤ 30 ဘျဲၣ်လံ, ပှၤတဂၤန့ၣ် တၢ်ပှၤ 70 80 လံဒီး ကညိၣ်ကညံလၢာ်လံဒီး အဃိသတးဒီးန့ၣ် တဲဝဲဒၣ်လူၤဖီၣ်ဘျ့ၣ်ဘျံးဝဲဒၣ်ပှၤလၢကီၢ်ပူၤန့ၣ် တဂၤန့ၣ်ဒ်ဂၤ 2000 ဘၣ်. ဝံၤဘျီန့ၣ် တဲဝဲဒၣ်လၢပှၤတၢၤလီၤဘျ့ၣ်ဘျံးဝဲဒၣ်ကျိချံပှၤသၣ်လၢနီၢ်ကစၢ်ဒူပူၤသဝီပူၤလၢပှၤဒၢးပှၤလီၢ်သ့ၣ်တဖၣ်, လၢပှၤလၢထီဒါအီၤသ့ၣ်တဖၣ်အလီၢ်အကျဲန့ၣ်လီၤ. အဝဲန့ၣ် စီၤ Tom Andrew ပာ်ဖျါထီၣ်ဝဲဒၣ်န့ၣ်လီၤ. ပှၤအခီပညီန့ၣ်ဒုး အဝဲဒုးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျဲးဘျဲးဘျီဘျီလီၤ. ဘျဲးဘျဲးဘျီဘျီလီၤ. အဝဲစံးကဒီးဝဲဒၣ်ကကါအံၤ တဲဝဲဒၣ်လၢပယီၤသုးန့ၣ် မ့ၢ်အိၣ်ဒီးအတၢ်စိတၢ်ကမီၤ ပှဲၤမူခိၣ်ပှဲၤဟီၣ်ခိၣ် တဲဝဲဒၣ်, ပှဲၤစုညါပှဲၤခီၣ်ညါဘၣ်ဆၣ်သနာ်က့ တဲဝဲ, အတၢ်မၤလီၤစှၤဝဲဒၣ်မ့ၢ်ဂ့ၤ, အတၢ်ထီၣ်ဒုးဝဲဒၣ်ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤန့ၣ် မၤဝဲဒၣ်တနၢၤဘၣ် တဲဝဲဒၣ်ကကါန့ၣ်, ဂုာ်ကျဲးစၢးဝဲဒၣ်လၢကျဲအဘျုးဘိဘၣ်ဆၣ်သနာ်က့ဒီး မၤဝဲဒၣ်တန့ၢ်ဘၣ်. မ့မ့ၢ်တၢ်အီၣ်န့ၣ် အ့ၣ်ဃံဝဲဒၣ်တန့ၢ်ဘၣ်, ယူၢ်ဝဲဒၣ်သနာ်က့ ယူၢ်ဝဲဒၣ်တနၢၤဘၣ်, တၢ်ကတံာ်ထီဘျ့ၣ်ဘျံးဖဲဖဲအံၤန့ၣ်လီၤ. ထီၣ်တထီၣ် လီၤတတလီၤ. အဃိသတးဒီးန့ၣ်ဒီး တၢ်ကီလၢမ့ၢ်အီၤလၢအဂီၢ်စ့ၢ်ကီးန့ၣ်လီၤ. တကးဒံးဘၣ်အဖီခိၣ်န့ၣ် တဲဝဲဒၣ်နီၤ ပယီၤသုးတဖုအံၤန့ၣ် အတၢ်လီၢ်တၢ်ကျဲလၢညါန့ၣ် အိၣ်ထံၣ်န့ၣ်ဟုဖးလဲၢ်ဖးထီကလာ်န့ၣ်, မ့မ့ၢ်လၢညါန့ၣ် အိၣ်အအ့ၣ်ခၢၣ် 10 န့ၣ် ဖဲတၢ်ဒိခါခါ ပှၤတပျ့ၤတပျ့ၤတၢ်အိၣ်တ့ၢ်က့ၤလွံၢ်အ့ၣ်ခၢၣ်ဂ့ၤလဲၣ်, ပှၤအီၣ်ကွံာ်အတၢ်ဖးဖီတကွၢ်လံတဲဝဲ. အဃိသတးဒီးန့ၣ်ဒီး အတၢ်လီၢ်တၢ်ကျဲသ့ၣ်တဖၣ်န့ၣ် Tom Andrew တဲဝဲဒၣ်လၢ ပှၤမၤန့ၢ်ကွံာ်ဝဲဒၣ်တၢ်ဂီၢ်မုၢ်ဒီးဂီၢ်ပၤစ့ၢ်ကီးလီၤ. ဒီး Tom Andrew အတၢ်ပာ်ဖျါထီၣ်တဘျီညါအံၤန့ၣ် အဝဲဒၣ် ဘၣ်ဖဲအဝဲလဲၤဝဲဒၣ်လၢအီစထြ့လယါကီၢ်, အဝဲပလဲၤတဲဝဲဒၣ်တၢ်ဂ့ၢ်တခါန့ၣ် လၢအီစထြ့လယါပဒိၣ်သ့ၣ်တဖၣ်န့ၣ်အနၢ်ပူၤန့ၣ်, တဲဝဲဒၣ်ထဲန့ၣ်တကတၢၢ်ဒံးဘၣ်. ခဲကါအံၤန့ၣ် တဲဝဲဒၣ်လၢပယီၤသုးန့ၣ် ဒ်သိးဒီးတၢ်တိာ်ပာ်သးတယာ်အသိးန့ၣ် စးထီၣ်လၢအဝဲဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်, ဒီးပယီၤသုးန့ၣ် တဲဝဲဒၣ် က့ၤဃုအီၣ်အံသၣ်ဝါကဲထီၣ်သၣ်ဘံလါဆၣ်တစှၤန့ၢ်ဒံးအဂၤလၢအကလးလံဘၣ် တဲဝဲခဲကါအံၤန့ၣ်. အဃိသတးဒီးန့ၣ် ခီဖျိလၢအသုးသ့ၣ်တဖၣ်န့ၣ် အသံတအါအါ, ဘၣ်ဒိတအါအါ, အစံဖျိးတအါအါ, အဃိသတးဒီးန့ၣ် တဲဝဲဒၣ်လၢဒ်သိးဒီးအသုးသ့ၣ်တဖၣ်န့ၣ် ကအါထီၣ်က့ၤအဂီၢ်န့ၣ် လူၤဖီၣ်ဘျ့ၣ်ဘျံးကဒီးဝဲဒၣ်ပှၤထံဖိကီၢ်ဖိသ့ၣ်န့ၣ် နလိၣ်တဲလၢၤဝဲလဲၣ် တဲဝဲ. ပှၤသးပှၢ်နံၣ် 60 ဘျဲၣ်နာ်က့န့ၣ် စံၣ်တပူၤဘၣ်နၤဧၢ, ဘၣ်က့ၤဖီၣ်ထီၣ်တၢ်စုကဝဲၤ ဘၣ်ဟဲက့ၤခးကဒါက့ၤတၢ်, တၢ်တအိၣ်ဘၣ်အလီၢ်ပှၤတဂၤဧၢ, အဝဲကစၢၢ်တအိၣ်ဘၣ်အလီၢ်ဘျၢၣ်န့ၣ်လီၤ ပှၤတဂၤ ကဲထီၣ်ကစၢၢ်လီၤ. အဃိသတးဒီးအတၢ်န့ၣ်မၤသးကကန့ၣ်န့ၣ်လီၤ တဲဝဲ. ဒ်သိးဒီးကမၤပှဲၤသုးအဂီၢ်န့ၣ် လူၤဖီၣ်တၢ်ထံၣ်န့ၣ် နလိၣ်တဲလၢၤဝဲလဲၣ်, ပှၤသးစၢ်သ့ၣ်တဖၣ်န့ၣ် ဟဲစံၣ်ယီၤကိးလၢယိၤကီၢ်န့ၣ် နမၤလၢာ်ဝဲလဲၣ်. ယိၤဖီၣ်ချုးကိးမုၢ်နံၤ, လၢညါယဒၢးမဲာ်ညါယၣ်အူထၣ်န့ၣ် ဟဲထီၣ်မဲာ်ညါကိးမုၢ်နၤတဲနၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ, Tom Andrew န့ၣ် အဝဲတဲကဒီးဝဲဒၣ် ဒ်သိးဒီးပယီၤသုးအတၢ်လူၤမၤသံလူၤမၤဝီခးလီၤဝဲဒၣ်တၢ်လၢပှၤကမျၢၢ်သ့ၣ်တဖၣ်ဒီးအလီၢ်န့ၣ်, ဒ်သိးဒီးတၢ်သ့ၣ်တဖၣ်ကပတုာ်ကွံာ်အဂီၢ်န့ၣ်, အဝံသးစူၤတဲဝဲဒၣ်ကလဲၣ်ခီလဲၣ်, အဝံသးစူၤ ယတဲတၢ်ခါတလၢကွံာ်တယဲၢ်ဖိလံ, အဝဲတဲဝဲဒၣ်ကကအံၤ, ဘၣ်တၢ်တယာ်ဝဲဒၣ်စးထီၣ်လၢပယီၤသုး အဝဲဒၣ် လူၤခးလီၤဝဲဒၣ်တၢ် လၢပှၤဒူဖိပှၤသဝီဖိသ့ၣ်တဖၣ်ဒီးအလီၢ်န့ၣ်ဒီး ဘၣ်သံဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် တယာ်ဝဲတစှၤန့ၢ်ဒံးအဂၤ 5600 လံဘၣ်. အဝဲန့ၣ်ထဲပှၤကမျၢၢ်လီၤနီၤ, တဘၣ်ဒီးပှၤလၢအစိာ်တၢ်စုကဝဲၤလၢအထီဒါအီၤသ့ၣ်တဖၣ်ဘၣ်, ဖိဒံအဖိသၣ် အပိာ်မုၣ်အပိာ်ခွါ ပှၤသူၣ်က့အပှၤသးပှၢ်, ပှၤသူၣ်ဘီၣ်အပှၤသးစၢ် မ့ၢ်အမုၣ်အခွါ မ့ၢ်အခွါလီၤမုၣ် အခွါလီၤမိၢ် အခွါလီၤမုၣ်လီၤခွါ အခွါလီၤမုၣ်အသ့ၣ်ညါဘၣ်, သံယၢ်ပာ်န့ၣ်လီၤ. တဲဝဲဒၣ်တစှၤန့ၢ်ဒံးအဂၤ 5600 လံဘၣ်. အဃိသတးဒီးန့ၣ် Tom Andrew ဃ့ထီၣ်ဝဲဒၣ် ထံကီၢ်လၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် တဲဝဲဒၣ် boycott ဖီၣ်ဃံးဖီၣ်သံဃာ်ပယီၤသုးတဖုအံၤ ဘၣ်ဃးဒီးအကျိၣ်ဂ့ၢ် အစ့ဂ့ၢ် အတၢ်ဟဲနုာ် အကျိၤအကျဲသ့ၣ်တဖၣ် တၢ်မၤလဲၤမၤကၤသ့ၣ်တဖၣ် တဲဝဲပတုာ်ကွံာ် တဲဝဲဒၣ်, နဘၣ်ပတုာ်ကွံာ်လီၤ. ဘၣ်မနုၤအဃိသတးလဲၣ် လၢနဘၣ်ပတုာ်ကွံာ် အလီၢ်အိၣ်တဲဝဲ, အလီၢ်အိၣ်လၢနဘၣ်ပတုာ်ကွံာ်ပှၤသ့ၣ်တဖၣ်န့ၣ် အတၢ်ဟဲနုာ်အကျိၤအကျဲခဲလၢာ်ခဲဆ့ ဒ်သိးဒီးအကျိၣ်အစ့မ့ၢ်တအိၣ်လၢၤဘၣ်န့ၣ် အတၢ်စုကဝဲၤမ့ၢ်တအိၣ်လၢၤဘၣ်န့ၣ်ဒီး ဟူးဂဲၤဝဲဒၣ်သုတသ့လၢၤတဂ့ၤအဂီၢ်န့ၣ်လီၤ. အဝဲန့ၣ် Tom Andrew အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် Australia အပှၤဘၣ်မူဘၣ်ဒါလၢအသုဝဲသ့ၣ်တဖၣ်ထံၣ်လိာ်သးအဆၢကတီၢ်ခါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် ပှၤတသ့ၣ်ညါဘၣ်တမ့ၢ်ဘၣ်, ပှၤသ့ၣ်ညါဂ့ၤမး, ဟီၣ်ခိၣ်ဒီဖျၢၣ်သ့ၣ်ညါထံၣ်ကဲၤမဲာ်ကလးနီၤအံၤ, ကွၢ်ကဲၤမဲာ်လီၤကထံၣ်ဝဲဒၣ်မ့ၢ်မနီၢ်နီၢ်တဲဝဲဒၣ် ဘၣ်ဆၣ်သနာ်က့ဒီး အမၤသးဒ်သိးဒီးပှၤထံၣ်ကဲၤမဲာ်ထံတၢ်ကဲန့ၣ် တမၤတၢ်နီတမံၤဘၣ်န့ၣ် တဲဝဲ. အဃိသတးဒီးန့ၣ် ခီဖျိလၢနထံၣ်ကဲၤမဲာ်တၢ်ကဲန့ၣ် နမၤတၢ်နီတမံၤဘၣ်န့ၣ်ဒီး အဝဲတဒူၣ်ဒီးဂဲၤကလံၣ်လဲၤလိာ်ယၤဒီး ဒိဖဲနမဲာ်ချံပူၤဖဲန့ၣ် တီၢ်တၢ်ဖဲနမဲာ်ချံပူၤဖဲန့ၣ် နထံၣ်နတမၤတၢ်နီတမံၤဘၣ်ခါန့ၣ် ပှၤ Tom Andrew တဲဝဲဒၣ် တၢ်တခါအံၤ တၢ်ဘၣ်ဒိဆါဒိၣ်မး. အဃိသတးဒီးန့ၣ် နမၤသးဒ်သိးဒီးနတထံၣ်နတသ့တၢ်ဂ့ၢ်တၢ်ကျိၤလၢအကဲထီၣ်သးဘၣ်သ့ၣ်တဖၣ်န့ၣ် တမ့ၢ်ဘၣ် နထံၣ်တဲဝဲဒၣ်. အဃိသတးဒီးန့ၣ် ဘၣ်ဃးဒီးကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်န့ၣ် နသုသ့ၣ်တဖၣ် နဘၣ်ကိးဂ့ၢ်ဂီၢ်အူတၢ်အိၣ်ဖှိၣ် ဘၣ်ဃးဒီးကီၢ်ပယီၤအတၢ်ဂ့ၢ်တၢ်ကျိၤလီၤလီၤဆီဆီလီၤ. ကိးဂ့ၢ်ဂီၢ်အူအတၢ်အိၣ်ဖှိၣ်တဲဝဲဒၣ်. ဝံၤဘျီန့ၣ်ဒီးတမ့ၢ်ထဲအီစထြ့လယါပဒိၣ်ဘၣ်, Tom Andrew တဲဝဲဒၣ်ထံကီၢ်လၢအအိၣ်ဒီးတၢ်ထံၣ်လီၤပလိာ်လိာ်သးသ့ၣ်တဖၣ်န့ၣ် ပာ်ဖှိၣ်လီၤကွၢ်သုသး မၤဃံးထီၣ်မၤဆူၣ်ထီၣ်ကွၢ်မ့ၢ် online တပျၢ်တထါတဂၤအံၤထံၣ်တဲဝဲ, ဒ်သိးဒီး အတၢ်သူၣ်ဒိၣ်အတၢ်သးဖျိး အတၢ်အၢတၢ်သီသ့ၣ်တဖၣ်န့ၣ်ဒီး အသုတအါထီၣ်ဂီၢ်ထီၣ်လဲၢ်ထီၣ်ရုၢ်ရုၢ်လၢၤတဂ့ၤအဂီၢ်န့ၣ် တီၢ်ထီၣ်ကွၢ်အဂ့ၢ်အကျိၤန့ၣ်လၢဟီၣ်ခိၣ်ဒီဖျၢၣ် ဝံၤဘျီန့ၣ်ဒီးလိာ်ဘၢလိာ်ကွီၢ်ကွၢ်အီၤ ဆှၢအီၤဒ်အတုၤလၢဃိာ်ပူၤလၢဟီၣ်ခိၣ်ဒီတဖျၢၣ်အဃိာ်အကွီၢ်မ့ၣ်အပူၤ လၢ Netherlands အကီၢ် Hague အဝ့ၢ်န့ၣ်တက့ၢ်. အဝဲန့ၣ် Tom Andrew တဲမၤတၢ်လၢအါယၤပၢ်ယၤကလးန့ၣ်လီၤ. ခီဖျိလၢ Tom Andrew တဲဝဲဒၣ်အါယၤပၢ်ယၤသနာ်က့ ယဲသနာ်က့ဒီး ယဘၣ်တဲလီၤအါယၤပၢ်ယၤယ့ၣ်လီၤ ပှၤတဂၤ, ဘၣ်တဲခီခီဘၣ်ကျိၣ်ထီၣ်မဲာ်ခီခီလီၤ. ဒ်သိးဒီး အဝဲဒၣ် အယၣ်သးကအိၣ်အဂီၢ်မ့ၢ်နီၤ, အထုးအကၠီကအိၣ်အဂီၢ်န့ၣ် Tom Andrew စံးကဒီးဝဲဒၣ်ဒ်အံၤ, လၢအပူၤကွံာ်န့ၣ်ဒုး ပထံၣ်ဘၣ်ဒီးပထံၣ်ဘၣ်မုာ်တဲဝဲ, ပှၤလိာ်ဘၢလိာ်ကွီၢ်ပယီၤအပဒိၣ်တဖုအံၤ လၢအတၢ်မၤသံမၤဝီမၤသံမၤဆါပှၤ Rohingya သ့ၣ်တဖၣ် လူၤမၤသံဝဲ တဲဝဲဒၣ်, ဖီၣ်န့ၢ်ဆူၣ်ဝဲ, ဝံၤဘျီန့ၣ် ဘံၣ်ဖျိးန့ၢ်ဆူၣ်ဝဲဒၣ်ပှၤသ့ၣ်တဖၣ်န့ၣ် ဒ်သိးဒီးကစံၣ်ယီၤကီးလၢ Bangladesh အကီၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒုး ပသ့ၣ်ညါကစီဒီတဲဝဲဒၣ် လၢဘၣ်တၢ်လိာ်ဘၢလိာ်ကွီၢ်အသုဝဲသ့ၣ်တဖၣ်လံ. ဘၣ်ဆၣ် Tom Andrew အတၢ်ကတိၤန့ၣ် အဲၣ်ဒိးတဲဝဲဒၣ်လၢတအါဒံးဘၣ်, ပကဘၣ်မၤဆူၣ်ထီၣ်ဒံး မၤအါထီၣ်ဒံး အါထီၣ် အါထီၣ်ဒုဒုကကန့ၣ်မး. ခဲခါအံၤန့ၣ် တၢ်ကစီၣ်ကွဲးကဒါလၢအကတၢၢ်န့ၣ် တဲဝဲဒၣ်လၢပှၤ Rohingya သ့ၣ်တဖၣ်န့ၣ် ဘၣ်လဲၤစံၣ်ယီၤကီးဝဲဒၣ်လၢ Bangladesh အကီၢ်န့ၣ် တစှၤန့ၢ်ဒံးအဂၤတကကွဲၢ်လံဘၣ် တဲဝဲဒၣ်. ပှၤသ့ၣ်တဖၣ်န့ၣ် ဘၣ်တၢ်လူၤမၤသံအသုဝဲသ့ၣ်တဖၣ် အၢအၢသီသီ လီၤရၢၢ်လီၤစၢၤကလာ်လၢအပူၤကွံာ် 7 နံၣ်န့ၣ်လံ. တုၤလၢခါအံၤတဲဝဲ တဟဲက့ၤဘၣ်ဒံးဘၣ်. ဘၣ်ကွၢ်ကၠိက့ၤဝဲဒၣ် အနီၢ်ကစၢ်အဒူသဝီအဒၢးအလီၢ် အဒ့ပီးလီၢ်လၢအိၣ်ဝဲဒၣ်လၢကီၢ်ပယီၤအပူၤ ကွၢ်ကၠိမၤက့ၤတဘၣ်လၢၤဘၣ် ဟဲက့ၤတဘူၣ်လၢၤဘၣ်. ခီဖျိလၢန့ၣ်တကပၤန့ၣ် ပှၤတတူၢ်လိာ်အသုဝဲသ့ၣ်တဖၣ်ဒံးဘၣ်. လဲၤအိၣ်နာ်က့ၤလၢဘင်္ဂလားအကီၢ်ဒီး တမ့ၢ်အသုဝဲသ့ၣ်တဖၣ် အထံအကီၢ်ဘၣ်, မ့ၢ်ဒၣ်ပှၤဒုက္ခသည်လီၤ. ပှၤလဲၤကၢဖှိၣ် ပှၤလဲၤဒုးအိၣ်ဖှိၣ်ပသံအီၤဖဲန့ၣ်န့ၣ် ကတံာ်ဖဲန့ၣ်န့ၣ် တသ့တဘၣ်လၢၤဘၣ်. နီၢ်ညၣ်ဒၢပှၤတဲလၢကတံာ်လံန့ၣ် အတၢ်န့ၣ်ကတံာ်ဒိၣ်န့ၢ်ညၣ်ဒၢဒံး. အဃိသတးဒီးန့ၣ် နးဒိၣ်မးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် Tom Andrew ပှၤလၢအဝဲ နၢ်ပၢၢ်ဘျဲးဘျဲးဘျီဘျီ ဘၣ်ဃးဒီးကီၢ်ပယီၤအဂ့ၢ်အကျိၤတဂၤ အတၢ်ပာ်ဖျါဝဲဒၣ်ဖဲ အလဲၤဟးဝဲဒၣ်လၢအီစထြ့လယါအကီၢ်အဆၢကတီၢ်ခါန့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤတၢ်ကစီၣ် လၢယဟံးန့ၢ်လၢ Manager Online ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်ကျၢၤသူၣ်ကျၢၤသးန့ၣ်လီၤ. ပာ်ဖျါဒုးသ့ၣ်ညါ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ထဲထဲအံၤပၢ်စၢၤလီၤ. တၢ်ဘျုးလီၤ.